ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဒဲး, ဝံသးစူၤလီၤ တဲဒၣ်ဘူးကကမၣ်ဟီ, စးလၢ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ပှၤတနံၤညါယလဲၤ ဒီးစဲးကဲးဟဲက့ၤပှၤယမၤတပ့ၢ်ဘၣ်လီၤဘှံးလီၤပဲာ်နီၤ, လၢညါဒီး ဒီးစဲးကဲးမုာ်က့ၤမး မ့ၢ်ခါဒီး မီတီပူၤနီၤဒီး လဲၤဒီးဟဲက့ၤဒီးပှၤမၤဝဲတပ့ၢ်ဒိၣ်ဒိၣ်လၢၤဘၣ်နီၤ, တၢ်ပှၢ်မ့ၢ်တၢ်ယိၣ်လီၤဂိၤမီၢ်သကိးနီၤ, တၢ်ကစီၣ်မုာ်တခါ ပကတဲမးလၢ ယကတဲမး update digital wallet ယဲၢ်ဘျီတဘျီလၢ ယ channel အပူၤ မ်ယကတဲမးဒ်န့ၣ်နီၤ, update digital wallet ယဲၢ်ဝီတဘျီ, ယဆိကမိၣ်လၢတၢ်တဘျီညါအံၤ အကတၢၢ်ဒုးတမ့ၢ်ဘၣ်, ကအိၣ်ဒံးဃုဘျီတဘျီဧါ နွံဘျီတဘျီဧါ, နာ်က့ခီဒီး တလါညါအံၤ လီၤတံၢ်လီၤဆဲးနီၤ, ဘၣ်မတၤဒ်လဲၣ်နီၤ, အဝဲဒၣ် live สด ဝဲဒၣ်လၢပဒိၣ်ဖးဒိၣ်တဂၤ အဟဲတၢ်ဟဲကတိၤလီၤ ခၢၣ်စးပဒိၣ်ဖးဒိၣ်တဘျုးဂၤလၢဟဲဆ့ၣ်နီၤန့ၣ်နီၤ, တၢ်ကစီၣ်ခါယဟံးန့ၢ်လၢ PPTV အတၢ်ကစီၣ်လၢအ live สด ဝဲဒၣ်နီၤ, ပှၤခိၣ်ပှၤနၢ်တဂၤအံၤ အမံၤဝဲဒၣ်လၢ ဖံဆါနီၤ, ပကိးလၢ ท่านพี่ชาย လၢ คุณพี่ชาย သ့လီၤနီၤ, အဝဲကဲဝဲဒၣ် ကီၢ်ခိၣ်သဃဲၤ မ့ၢ်လံအလီၢ်လၤန့ၣ် အိၣ်ဒီးဝဲဒၣ်ဒီးပဒိၣ်ဖးဒိၣ်ဘၣ်ဃးလၢစ့အထၢၣ်နီၤ, အဝဲန့ၣ်မ့ၢ်အလီၢ်လၤ ပကိးလၢ รัฐมนตรีว่าการกระทรวงการคลัง နီၤ, ဘၣ်တဲမ့ၢ်ကဘဲးက့ၤ ပှၤတဲမ့ၢ်တကဘဲးဘၣ်တပ့ၢ်ဘၣ်, အဝဲဒၣ်ဟဲပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢတၢ်အိၣ်ဖှိၣ်မဟါကီၢ်န့ၣ် အဝဲဆၢတဲာ်ဝဲဒၣ် ကျိၣ်စ့ဒ်သိးယတဲလၢအပူၤကွံာ်မဆါတ clip န့ၣ်နီၤ, ဘၣ်ဃးလၢထံထီၣ်အတၢ် အရန့ၣ် ဟ့ၣ်လီၤပှၤထံဖိကီၢ်ဖိ ဘၣ်ဃးလၢတၢ်တဘျုးကပၤဒီးလၢအကျါန့ၣ် digital wallet တခါအံၤန့ၣ် အကဝဲဟဲတဲလီၤတံၢ်က့ၤဝဲအကတၢၢ်တဘျီအံၤလီၤနီၤ, ကဟ့ၣ်လီၤဝဲဒၣ်စ့န့ၣ်လီၤ. တဂၤတကလးဘးယါနီၤ, အဃိသတးန့ၣ် ပှၤမၤတၢ်ကစီၣ်သံကွၢ်အီၤလၢ နအိၣ်ကတဲာ်ကတီၤသးလံဧါ လၢပဒိၣ်န့ၣ် အဝဲဒၣ်စံးဝဲဒၣ်လၢပ พร้อม န့ၣ် พร้อม န့ၣ် คือ ready အိၣ်ကတဲာ်ကတီၤသးလဲၤကၠီလံလၢ စ့န့ၣ်အိၣ်လၢထၢၣ်ပူၤလဲၤကၠီလံ, စ့တခါအံၤ ယုၢ်ဝဲမံၤလၢ กระตุ้นเศรษฐกิจ နီၤ, အတၢ်ပညိၣ်ကွၢ်စိမး กระตุ้นเศรษฐกิจ န့ၣ် ဒုးမူထီၣ်က့ၤ ပှၤဒူပှၤသဝီဖိအမုၢ်ကျိၤဝဲၤကွာ်နီၤ, အမ့ၢ်ကဒါယၢၢ်နီၤ, အဃိသတးန့ၣ် တၢ်ဟ့ၣ်လီၤစ့တခါအံၤန့ၣ် ပှၤလၢကဒိးန့ၢ်ဝဲန့ၣ် အါထီၣ်ကဒီးတစဲးဖိနၤဧၢ, ဒီပုၢ်ဝဲၢ်လၢယတဲဝဲတဟါန့ၣ် အဝဲတနံၤန့ၣ် အဝဲဒၣ် 14 ကကွဲၢ်ဒီး 2 ကလီၢ်လီၤ. ခါအံၤ 14 ကကွဲၢ်ဒီး 5 ကလီၢ်ဘျဲၣ်ဘျဲၣ်ညါ, အခီပညီတၢ်ဟ့ၣ်အါထီၣ်ဝဲဒၣ်တၢ်ခွဲးတၢ်ယာ်, လီၤဆီဒၣ်တၢ်ပှၤ ပကတဲမးပှၤလၢအအိၣ်ဒီး บัตรสวัสดิการ အအိၣ်ဒီး บัตรคนจน ပှၤဖှီၣ်ဖိယာ်ဖိ အလဲၤမးလၢအလဲၤထုးအီၣ်တၢ်သ့ၣ်တဖၣ်န့ၣ်အီၤ, ထုးအီၣ်တၢ်တလါသၢပီတလါသၢပီသ့ၣ်တဖၣ်န့ၣ် ကန့ၢ်ဝဲဒၣ်, ဒီးတၢ်လၢအလီၤဆီဆီန့ၣ် မ့ၢ်ဝဲဒၣ် กลุ่มเปราะบาง ပကတဲမးလၢပှၤလၢအက့ၢ်အဂီၤတဂ့ၤဘၣ် လိၣ်ဝံကးနါသ့ၣ်တဖၣ်န့ၣ် ဒ်သိးယတဲလၢအပူၤကွံာ်န့ၣ်သနီၤ, ပှၤလၢအလိၣ်ဝံကးနါက့ၢ်ဂီၤတဂ့ၤဘၣ်န့ၣ် အိၣ်ဝဲအဂၤ 2 ကကွဲၢ်ဘျဲၣ်ဘျဲၣ်ညါလၢကီၢ်ကၠီၣ်တဲၣ်ပူၤနီၤ, အဝဲဒၣ်န့ၣ် ကဒိးန့ၢ်ဝဲဒၣ်အဆိကတၢၢ်, ဒီး တၢ်ဟ့ၣ်လီၤကျိၣ်ဟ့ၣ်လီၤစ့တခါအံၤန့ၣ် ဒ်သိးယတဲလၢအပူၤကွံာ်န့ၣ်နီၤ စးထီၣ်ဝဲဖဲ 25 သီတုၤလၢသီ 30, တုၤလၢသီ 30, ဒီး ပဒိၣ်ဖးဒိၣ်တဂၤလၢအမံၤလၢ ဖံဆါတဂၤအံၤ အဝဲတဲဝဲဒၣ်နီၤ မၢ ประชาสัมพันธ์ စံးတၢ်န့ၣ် မၢ ရၤလီၤတၢ်ကစီၣ်, မၢပှၤလၢအနၢ်ဟူသ့ၣ်ညါသ့ၣ်တဖၣ် ရၤလီၤတၢ်ကစီၣ်လၢ ပှၤထံဖိကီၢ်ဖိသ့ၣ်တဖၣ်န့ၣ် အကလဲၤသူၣ်ထီၣ်ဝဲဒၣ်အ พร้อมเพย์ နီၤ, พร้อมเพย์ တဲဝဲဒၣ်ဒီး နတၢ်ဂီၤတဘ့ၣ် နမၢ်ပိာ်တဘ့ၣ်န့ၣ် နကဘၣ်လဲၤကၠီဒီးန phone ဒီး န phone မ့ၢ်အိၣ်ဒီး နဖုး พร้อมเพย์ ဘျီန့ၣ် စ့နုာ်လီၤတနုာ်လီၤဒီး နဆ့ကွၢ်န့ၣ် သ့န့ၣ်လီၤနီၤ. ပှၤလၢအ บัญชีธนาคาร book bank ပတဲမ့ၢ်အိၣ်သ့ၣ်တဖၣ်န့ၣ်ဒီး အဝဲဒၣ်မၤဝဲဒ်န့ၣ် အတၢ်နုာ်လီၤက့ၤနီၤ. အသ့လီၤ ကွၢ်လၢပှၤမၤန့ၢ်နၤတမံၤဂ့ၤတမံၤန့ၣ်. အဃိသတးန့ၣ်နီၤ တၢ်လၢ ဖုး พร้อมเพย์ န့ၣ် ယဆိကမိၣ်သးလၢပှၤသ့ၣ်ညါကိးဂၤဒဲးလီၤ. ဒီးယလဲၤလီၤတနံၤညါလၢ bank နီၤ, ယတၢ်လိၣ်အိၣ်လၢ bank တစဲးဖိဒီး ယလဲၤလီၤလၢ bank န့ၣ် ယထံၣ်ပှၤလၢတၢ်ဖီလာ်ဒူၣ်န့ၣ် အဝဲဟဲကၠီဒီးအ phone ဝဲလဲၤသူၣ်ထီၣ်ဝဲအ พร้อมเพย์ န့ၣ် ဒီဒူၣ်ဒီထၢနီၤ. အဃိသတးန့ၣ် ပှၤကၠီၣ်မဲကၠီၣ်နါဒိၣ်မး ပဒီပုၢ်ဝဲၢ်လၢကစၢၢ်ခိၣ်လၢယအိၣ်တပၤအံၤ မ့ၢ်အသ့ၣ်ညါဝဲလံဧါ ယၤတဘၣ်က့ဘၣ်နီၤ. မ့ၢ်တသ့ၣ်ညါဘၣ် မ့ၢ်ထံၣ်ဘၣ်ယတၢ်ကစီၣ်ဒီး ဂုာ်ကျဲးစၢးပှ့ၤက့ၤတၢ်ဆၢကတီၢ် ဟံးန့ၢ်တၢ်ဆၢကတီၢ်လၢ နကလဲၤလၢၢ်တၢ်ဆၢကတီၢ်တနံၤ ဒီးလဲၤသူၣ်ထီၣ်န PromptPay ဒီးနမၢ်ပိာ်မ့ၢ်ဂ့ၤ, ဒီးန book bank บัญชีธนาคาร မ့ၢ်ဂ့ၤန့ၣ် အဝဲဒၣ်န့ၣ် တၢ်ဆၢကတီၢ်ဂ့ၤဝဲဒၣ်လၢနဂီၢ်န့ၣ်လီၤ. မ့ၢ်နီၤစးဒုး နကန့ၢ်က့ၤခဲမူတနံၣ်န့ၣ်လီၤ. ပကတဲဒီးကွၢ်အဒိလိၤလိၤနီၤ. ဒီးပဒိၣ်ဖးဒိၣ်ဘၣ်ဃးလၢ รัฐมนตรีว่าการกระทรวงการคลัง คุณพิชัย န့ၣ် တဲဝဲဒၣ် ပဟ့ၣ်အီၤတဘျီဃီဃီဒုးတသ့ဘၣ် ပနီၤလီၤတၢ်ဆၢကတီၢ်န့ၣ် 4 သီ, ပထိၣ်ဒွးကွၢ်န့ၣ် တနံၤန့ၣ် ပကဆှၢဃီၤန့ၢ်ပှၤစ့တဂၤတကလးန့ၣ် ကန့ၢ်ဝဲဒၣ်အဂၤ 4 ကလီဘျဲၣ်, 4 ကကွဲၢ်ဘျဲၣ် တနံၤအတီၢ်ပူၤနီၤ ဒီပုၢ်ဝဲၢ်နီၤ. ထဲတနံၤအတီၢ်ပူၤန့ၣ် ကဆှၢဃီၤစ့လၢ ပှၤမံၤပှၤသၣ်အအိၣ်လၢပှၤကဒိးန့ၢ်တၢ်ဘျုးတၢ်ဖှိၣ်သ့ၣ်တဖၣ်အံၤ တနံၤန့ၣ် အဂၤ 4 ကကွဲၢ်ဘျဲၣ် ပဘၣ်သူအီၣ်တၢ်ဆၢကတီၢ်န့ၣ် 4 သီ တဲဝဲဒၣ်လၢပကဘၣ်မၤတၢ်နးနးကျံၤကျံၤ. အဃိသတးန့ၣ် กรมบัญชีกลาง ဘၣ်ဃးလၢစရီပတီၢ်အခိၣ်သ့ၣ်ဖးဒိၣ်လၢဝ့ၢ်ဘီကီးပူၤန့ၣ် အကွၢ်ထံကွၢ်ဆးဝဲဒၣ်န့ၣ် ဝံၤဝဲဒၣ် ဂ့ၤဂ့ၤဘၣ်ဘၣ်လၢလၢကၠီကၠီလံန့ၣ်လီၤ. အဝဲတဲဝဲဒ်န့ၣ်နီၤ, နီၤတၢ်ဆၢကတီၢ်န့ၣ် 4 သီဒီးဆၢမုၢ်လၢ်လၢ ကဒိးန့ၢ်ဝဲဒၣ်ကိးဒံကိးဂၤနီၤ တဲဝဲဒၣ်ဒ်န့ၣ်. ဒီးတဲဝဲဒၣ်ပှၤလၢအမ့ၢ်တဒိးန့ၢ်ဘၣ်စ့မ့ၢ်လီၤလူလီၤတဲာ်သ့ၣ်တဖၣ် လၢအမံၤမ့ၢ်ပီၢ်ထီၣ်ဒီးမ့ၢ်လီၤလူလီၤတဲာ်သ့ၣ်တဖၣ်န့ၣ် ပကဟ့ၣ်ကဒါက့ၤအီၤကဒီး လၢနံၣ်ထီၣ်သီကဒီး စးထီၣ်ဝဲဒၣ်န့ၣ် ယကွဲးနီၣ်မကီနီၤ လၢနံၣ်ထီၣ်သီန့ၣ် စး နံၣ်ထီၣ်သီတမ့ၢ်ဘၣ် နံၣ်အသီလၢ အဝဲဒၣ်စ့ 100 ခီဆူစ့ 100 နံၣ်အသီနီၤ October 22 သီ တဘျီဒီး အဝဲဒၣ် ပတဲမး November 22 သီ ပကတဲမး 22 ตุลา กับ 22 พฤศจิกายน နီၤ အဝဲဒၣ်န့ၣ် ကမၤထးန့ၢ်က့ၤဝဲ မ့ၢ်လီၤမုၢ်လီၤတဲာ် လီၤလူလီၤတဲာ်သ့ၣ်တဖၣ်မး ကဟ့ၣ်ကဒါက့ၤကဒီးဝဲဖဲန့ၣ်တဘျီ တၢ်လၢအဂ့ၤကတၢၢ်န့ၣ်နီၤ မၢတဲကျၢၤဘၣ် ထံဖိကီၢ်ဖိဒူဖိသဝီဖိသ့ၣ်တဖၣ်လၢ ကလဲၤသူၣ်ထီၣ်ဝဲဒၣ်အ PromptPay ဒီး ธนาคาร နီၤ အဝဲဒၣ်န့ၣ်မ့ၢ်တၢ်လၢအဂ့ၤလၢ သုတတပျၢ်တဂ့ၤ သုတကမူးကမၣ်နီတမံၤတဂ့ၤန့ၣ် အဝဲဒၣ်န့ၣ် ပဒိၣ်ဖးဒိၣ်န့ၣ်နီၤ ကတိၤလီၤတၢ်ဒီးမၢဝဲဒၣ် ပှၤလၢအနၢ်ဟူသ့ၣ်ညါသ့ၣ်တဖၣ်န့ၣ် တဲကျၢၤလီၤက့ၤစ့ၢ်ကီး ယဲဒၣ်တၢ်ဆၢကတီၢ်ဒီးဂ့ၤလၢယဂီၢ်က့ၤ နီၤ ယကကဲထီၣ်ဝဲဒၣ်တၢ်တမံၤလၢ ပှၤလၢမ့ၢ်ဟဲကွၢ်ဝဲဒၣ်ယတၢ်ကစီၣ်ဒီး တဟါညါအံၤ ဒီးတၢ်ပဲာ်ထံနီၤဖးန့ၣ် အဝဲဒၣ်ကသ့ၣ်ညါဝဲဒၣ်လၢနဘၣ်ဂုာ်ကျဲးစၢးလဲၤသူၣ်ထီၣ်န PromptPay ဒီး bank န့ၣ်လီၤ. အဃိသတးန့ၣ် အဝဲအိၣ်ဒၣ်န phone တဖျၢၣ်လီၤ. အဝဲဒၣ်န့ၣ် မ့ၢ်တၢ်လၢပဒိၣ်ဟ့ၣ်ဒုးပလီၢ်ဆိဝဲဒၣ် ပတဲမး บัตรประชาชนผูกกับ PromptPay သ့နီၤ, န บัญชีธนาคาร ဒီးနผูกกับ PromptPay သ့, နကၢဃာ် တၢ်လၢผูกန့ၣ် ကၢဃာ်နၤ ဒီပုၢ်ဝဲၢ်နီၤ, ကၢတံၢ်ဃာ်လိာ်သး, ပကတဲမး, နာ်က့ခီန့ၣ် တဲဝဲဒၣ်တလိၣ်လၢနကသူအီၤ bank ဖဲလဲၣ်တဖျၢၣ်လဲၣ်နၤ တလိၣ်ဘၣ် အန့ၣ်ကိးဖျၢၣ်ဒဲးလီၤ ကွၢ်ဖဲနကစၢ်အဲၣ်ဒိးဃုထၢအီၤန့ၣ်နီၤ, တၢ်တဘျီညါအံၤနီၤ တဲဝဲဒၣ် ผู้มีรายได้น้อย နီၤ ပှၤလၢအတၢ်ဟဲနုာ်စှၤဒီးပှၤလၢအလိၣ်ဝံကးနါသ့ၣ်တဖၣ်အဂီၢ် လီၤဆီဆီလီၤ. တၢ်ဟဲနုာ်စှၤကွၢ်လၢနအိၣ်ဒီး နလဲၤမၤပှၤဖှီၣ်ဖိယာ်ဖိအလဲၤမၤန့ၣ် အဝဲဒၣ်န့ၣ် နန့ၢ်လီၤတံၢ်လံနီၤ, မ့မ့ၢ်ယဲဒၣ်အံၤတန့ၢ်ဘၣ်ဒီပုၢ်ဝဲၢ်နီၤ, ခါဖဲန့ၣ်ဘၣ်လၢယမၤတၢ်ဒံးအခါခီဒီးပှၤတ့ အဝဲဒၣ် ပှၤဖှီၣ်ဖိယာ်ဖိအလဲၤမၤတခါဒီး လဲၤတ့လၢပှၤသီၣ်တဘူၣ်တဝၢ်က့ဘၣ်ဒီး မ့ၢ်လဲၤတ့နာ်က့ဘၣ်ဒီး ပှၤတမၤန့ၢ်ယၤစ့ၢ်ကီးဘၣ်. အဃိသတးန့ၣ် တလိၣ်နီတမံၤဘၣ်နီၤ. တဲဝဲဒၣ် တၢ်ဂ့ၢ်တၢ်ကျိၤအတၢ်ပညိၣ်ကွၢ်စိန့ၣ် မ့ၢ်ဝဲဒၣ် မၤစၢၤက့ၤပှၤလၢ တၢ်သူအီၣ်စွဲအီၣ်အါသ့ၣ်တဖၣ် အါန့ၢ်မ့ၢ်န့ၣ် အတၢ်ဟဲနုာ်သ့ၣ်တဖၣ်, ဒီးပှၤတဖုအံၤ တဲဝဲဒၣ် ပဒိၣ်ဖးဒိၣ်န့ၣ် နၢ်ပၢၢ်ဝဲနီၤ တဲဝဲဒၣ် အဒိးန့ၢ်စ့ချ့ ဒီးအသူအီၣ်ဝဲဒၣ်ချ့စ့ၢ်ကီးန့ၣ်လီၤ. တကးဒံးဘၣ်န့ၣ်နီၤ မ့ၢ်ဝဲဒၣ်တၢ်ဒုးမူထီၣ်ဝဲဒၣ်မုၢ်ကျိၤဝဲၤကွာ်လၢ ကၠီၣ်တဲၣ်ကိးဝဲ ချ့ချ့သဒံးနီၤ, ချ့ချ့သဒံးဒီးကအိၣ်ပတုာ်ဝဲ ကလဲၤဝဲ ပှၤမၤတၢ်ကစီၣ်သံကွၢ်ဒီဒူၣ်တဲဝဲဒၣ်ဒီး ပဟ့ၣ်လီၤလံဒီး အတၢ်ကဘၣ်ဘၣ်စၢၤထီၣ်ဝဲလၢအဂီၢ်, ကသူဝဲကလဲၣ်ကလဲၣ် ကသူဝဲဖဲမုၢ်ဆ့ၣ်မုၢ်ဟါ ကသူဝဲတနံၤလၢ်ခံနံၤလၢ် ဒီးလၢကျၢၤလၢ်တၢ်ခါန့ၣ် ခီဒုးအဝဲဒၣ်ပနၢ်ပၢၢ်သပှၢ်တၢၢ်လၢ ပနၢ်သပှၢ်တၢၢ်လၢတၢ်ကဲဘျုးလၢ ပှၤလၢအသူတၢ်အဂီၢ်န့ၣ်လီၤ. ကဲ ပှၤမၤတၢ်ကစီၣ်သံကွၢ်ကဒီးပဒိၣ်ဖးဒိၣ်ဖံဆါတဂၤအံၤနီၤ, ခံထံၣ်တထံၣ်န့ၣ် တဲဝဲဒၣ် တၢ်လၢတၢ်ပာ်ပနီၣ်ဘၣ်ဃး digital wallet စ့ 100,000 ဘးအံၤန့ၣ် အနံၣ် 14 နံၣ်ဧါ 16 နံၣ်ဧါ ဆူဖီခိၣ် မ့မ့ၢ်လၢပှၤလိၣ်ဝံကးနါသ့ၣ်တဖၣ်မး တၢ်သံကွၢ်ယါန့ၣ် မ့မ့ၢ်လၢပှၤက့ပှၤဂီၤတဂ့ၤဘၣ်န့ၣ် စးထီၣ်လၢအနီၢ်ဆံးဆံးခါ အမ့ၢ်လဲၤမၤဘၣ်အလံာ်လဲၤမၤလၢအိၣ်ဒီး အတၢ် handicap ကတဲမးနီၤ အက့အဂီၤအလဲၤမၤတဘ့ၣ်န့ၣ် တလိၣ်ကွၢ်လၢအနံၣ်အလါဘၣ် ကန့ၢ်ဝဲကိးဒံကိးဂၤဒဲး, အစ့အိၣ်နာ်က့လၢစ့တၢးပူၤထဲလဲၣ်ထဲလဲၣ်နာ်က့သ့ၣ်ဂ့ၤန့ၣ် ပဒိၣ်န့ၣ်ကဟ့ၣ်လီၤဝဲဒၣ်ကိးဂၤဒဲးန့ၣ်လီၤ. အဝဲဒၣ်မ့ၢ်တၢ်ပာ်ဖျါထီၣ်လၢအနီၢ်သံးလၢပဒိၣ်ဟဲတဲလီၤဝဲဒၣ်ဒီး ယဆိကမိၣ်သးလၢကမ့ၢ်ဒၣ် အလီၤတံၢ်ကတၢၢ်တဘျီ, အလီၤတံၢ်ကတၢၢ်တဘျီလီၤ. ဒီး ပဒိၣ်ဖးဒိၣ်တဂၤအံၤ စံးကဒီးဝဲဒၣ်ဒ်အံၤ ပပံးကွံာ်ဝဲဒၣ်တၢ်ဆဲးလီၤမံၤဘၣ်ဃးလၢ smartphone လၢပှၤဆဲးလီၤမံၤလၢအပူၤကွံာ်လၢ โทรศัพท์ အပူၤန့ၣ် လၢ smartphone ပူၤန့ၣ် ခဲကီၢ်န့ၣ် ကဘံဘူစှၤသၢခါန့ၣ် ပပံးကွံာ်အီၤ, ဒီးပဟ့ၣ်ဆိလၢပှၤတဒူၣ်အံၤ, ပှၤတဒူၣ်အံၤ ပှၤလၢအအိၣ်ဒီး บัตรคนจน ဒီးပှၤ พิการ ပှၤက့ဂီၤတဂ့ၤဘၣ်သ့ၣ်တဖၣ်, အိၣ်ဒီးပှၤဖှီၣ်ဖိယာ်ဖိအလဲၤမၤသ့ၣ်တဖၣ်နီၤ, မ့မ့ၢ်လၢပှၤသိအီၣ် smartphone သ့ၣ်တဖၣ်အံၤ ပ stop ပာ်စၢၤအတၢ်, အဝဲဒၣ်န့ၣ် ကဘၣ်လဲၤက့ၤဝဲဒၣ်လၢ ခံဘျီတဘျီကဒီးနီၤ, အဝဲဒၣ်တၢ်ကတိၤဒုးဖျါထီၣ်ဒ်န့ၣ်ဒီး ပှၤမၤတၢ်ကစီၣ်သံကွၢ်အီၤဒီး ပပာ်ပတီၢ်ပာ်ပတုာ်ပာ်စၢၤနာ်က့န့ၣ် ပတုာ်တၢ်မၤစၢၤဘၣ်နီၤ စံးဝဲဒၣ်ဒ်န့ၣ်နီၤ, ဒီးကျိၣ်စ့န့ၣ် ကဝဲနုာ်လီၤဝဲလိၤလိၤလၢနမံၤနသၣ်နတၢ်ဂီၤအပူၤ ဒီးလၢန บัญชี အပူၤ book bank အပူၤနီၤ, အဝဲဒၣ်ပှၤကွၢ်ထံကွၢ်ဆးဝဲဒၣ်လီၤတံၢ်လီၤဆဲးဝဲဒၣ်လံန့ၣ်လီၤ. အဝဲဒၣ်မ့ၢ်စ့ၢ်ကီးတၢ်ကစီၣ်ဂ့ၤလၢအဲၣ်ဒိးဟဲတဲပၠးဒီပုၢ်ဒီဝဲၢ်, ပှၤလၢအ PromptPay တအိၣ်ဒံးဘၣ်ဒီး ပှၤလၢအ phone အိၣ် PromptPay တအိၣ်ဒံးဘၣ်န့ၣ် ပကတဲမၤလိၤလိၤနီၤ, နကန့ၢ်ဘၣ်တန့ၢ်ဘၣ်ဒံးဘၣ်န့ၣ် န บัตรคนจน မ့ၢ်အိၣ်န့ၣ်နီၤ, နတၢ်ဂီၤပှၤဖှီၣ်ဖိယာ်ဖိလဲၤမၤမ့ၢ်အိၣ်န့ၣ် န โทรศัพท์ မ့ၢ်အိၣ်န့ၣ် လဲၤကၢ်ခီလၢ bank န့ၣ် ธนาคาร န့ၣ် လဲၤကၢ်ခီ သူၣ်ထီၣ်န PromptPay တထံၣ်ဃီဃီန့ၣ် အဝဲဒၣ်န့ၣ် ကမ့ၢ်တၢ်ဂ့ၤလၢနဂီၢ်ဒီး တမ့ၢ်တၢ်လၢာ်ဆၢလၢကတီၢ်လၢနဂီၢ်ဘၣ်, ဒီးနတဘၣ်မၤအါထီၣ် နတဘၣ်ရဲၣ်ကျဲၤက့ၤခံဘျီဘျီသၢဘျီဘျီလွံၢ်ဘျီဘျီဘၣ်န့ၣ်လီၤ. အဃိန့ၣ် ပှၤမၤတၢ်ကစီၣ်သံကွၢ်ကဒီးပဒိၣ်ဖးဒိၣ်တဂၤအံၤနီၤ တဲဝဲဒၣ်န့ၣ် စ့တဒူၣ်အံၤလၢနသူအီၤအလၢ်မၤထဲထဲအံၤညါန့ၣ် နဆိကမိၣ်တၢ်ကဲဘျုးကဲဖှိၣ်န့ၣ်ဒ်လဲၣ်. အဝဲစံးဆၢဝဲဒၣ်တထံၣ်လီၤ. တၢ်ကဲဘျုးဒၣ်ခီ တဲဝဲဒၣ်နီၤ. ပှၤလိၣ်ဘၣ်သူအီၣ်ကျိၣ်သူအီၣ်စ့န့ၣ် အါဒိၣ်မး ဘၣ်မနုၤလဲၣ် ပှၤထံဖိကီၢ်ဖိအဒ့ၣ်ကမၣ်ရၤဒိၣ်မးနီၤ. တၢ်ကဲဘျုးလၢအဂီၢ်န့ၣ်ကဘၣ်အိၣ်ဝဲ တၢ်ပဲာ်ထံနီၤဖးန့ၣ် တၢ်လၢအရ့ဒိၣ်ကတၢၢ်န့ၣ် မ့ၢ်ပဒိၣ်အဲၣ်ဒိးဟ့ၣ်ဝဲဒၣ်ပှၤထံဖိကီၢ်ဖိအစ့လိၤလိၤ ဒ်သိးအတၢ်အၢၣ်လီၤလၢအဟးဃုဝဲဒၣ်မၤ ဟးဃုဝဲဒၣ် คะแนน အခါန့ၣ် တၢ်အၢၣ်လီၤဝဲန့ၣ် အကဘၣ်မၤလၢပှဲၤဝဲဒၣ်အဃိသတးန့ၣ် ကဘၣ်မၤဝဲဒၣ်န့ၣ်လီၤ. ဒီပုၢ်ဝဲၢ်ဝဲဒၣ်မ့ၢ်တၢ်ကစီၣ်အဂ့ၤစ့ၢ်ကီးနီၤ ပဆိကမိၣ်သးလၢဒီပုၢ်ဝဲၢ်လၢကစၢၢ်ခိၣ်လၢပှၤအိၣ်ဒီး บัตรคนจน တဒူၣ်ဒီး ပကတဲမးနီၤ အိၣ်ဒီးလဲၤမၤပှၤဖှီၣ်ဖိယာ်ဖိအလဲၤမၤ บัตรสวัสดิการแห่งรัฐ တဒူၣ်ဒီးကန့ၢ်ဝဲဒၣ်ကိးဂၤဒဲးန့ၣ်လီၤ. ပဆၢမုၢ်လၢ်ဒ်န့ၣ်အဃိသတးန့ၣ် လဲၤတ့ထီၣ်န PromptPay နီၤ မ့ၢ်သ့န့ၣ် ဒီးလဲၤအိးထီၣ်စ့ၢ်ကီးန book bank บัญชีธนาคาร မ့ၢ်အိၣ်လံဒီး လဲၤမၤအါထီၣ်န PromptPay ဒ်သိးလၢနကဆဲးကွၢ်န့ၣ် ပှၤကဆှၢလီၤန့ၢ်နၤန့ၣ် အန့ၢ်ဧါတန့ၢ်ဧါ ကသ့န့ၣ်လီၤ. မၢနဖိလဲၤဂုာ်နၤ မၢနလံၤဂုာ်လဲၤဂုာ်နၤ မၢနဖိဒိၣ်လဲၤဂုာ်နၤ မၢနကၢ်လံၤလဲၤဂုာ်နၤယါ ပကတဲမးလိၤလိၤဒ်န့ၣ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢပဒိၣ်ကဘၣ်ဟ့ၣ်ဝဲဒီး ကဘၣ်ဟ့ၣ်ဝဲန့ၣ်လီၤ. မဟါတနံၤပဒိၣ်အိၣ်ဖှိၣ်န့ၣ် ကီၢ်ခိၣ် ပကတဲမး คุณแพทองธาร ชินวัตร အိၣ်ဖှိၣ်ဒီး คณะรัฐมนตรี နီၤ ครม. ခဲလၢာ်န့ၣ် အဝဲသ့ၣ် อนุมัติ အရၤဝဲဒၣ် ဟ့ၣ်တၢ်အခွဲး ဟ့ၣ်တၢ်အပျဲ အၢၣ်လီၤအီလီၤဝဲဒၣ် ကျိၣ်စ့သ့ၣ်တဖၣ် ဖျိဝဲဒၣ်လၢကၠီလံ ကဘၣ်တၢ်သူအီၤလၢအကျိၤတဘျုးဘိညါ တမ့ၢ်တဘိဖဲ digital wallet တမ့ၢ်ဘၣ် ဒီးပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ်ခဲလၢာ်ခဲဆ့ လၢထံထီၣ်ထံ ဘၣ်ဒိဘၣ်ထံးဧါ ကဘၣ်မၤစၢၤက့ၤတၢ်သ့ၣ်တဖၣ်န့ၣ် ဒ်သိးလၢယတဲတၢ်ကစီၣ်လၢအပူၤကွံာ်တ clip န့ၣ်နီၤ. OK ယၤနီၤ ဒီပုၢ်ဝဲၢ်တၢ်ခံးမုၢ်ဟါန့ၢ်ယၤလံ ကစံးမးလၢအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲလဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ်ကိးဂၤဒဲး ယဒီပုၢ်ဝဲၢ်ကညီဖိ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုးနီၤ.